တနံၤညါလါချံထီၣ်တသီနီၤ, အဝဲဒၣ် မုၢ်ဘူၣ်နံၤ, လၢကလီၤဝါကျိာ် Saturday, အဝဲဒၣ် 2270, 2764 လၢကလီၤဝါဒုန့ၣ်, လါ March ထီၣ်ဝဲဒၣ် 23 သီ, အဝဲဒုန့ၣ်မ့ၢ်ကွၢ်တၢ်ကစီၣ်ဒုဖျါတၢ်ဒူၣ်ဒီထၢလံမး အဝဲဒၣ် ပၠးန့ၢ်သုလၢဘၣ်ဃးလၢအဝဲအံၤန့ၣ်တရူး ကီၢ်ပယီၤဒုဒီးဟီၣ်ခိၣ်ဃိးဃိဒုဒီး တရူးလဲၤမၤစၢၤအီၤမးနီၤ, တရူးမၤလၢပျၢၤလီၤတၢ်ဂီၤ, ယဟံးန့ၢ်လၢပှၤတဂၤမံၤလၢ Soviet အဝဲ Facebook ပူၤဖဲမးနီၤ ပၠးလီၤဖဲန့ၣ်, တရူး, ဘျီဒီးပှၤလၢအဂၤတဒူၣ်န့ၣ် Singapore, Singapore န့ၣ်လဲၤမၤစၢၤပယီၤဒီဒူၣ်ယဲလီၤ, Singapore, တဂၤတဒူၣ်ဒီးဟီဒုန့ၣ် Malaysia, အ Malaysia ဒုလဲၤမၤစၢၤပယီၤဒီဒူၣ်ယဲလီၤ တဝီညါ, Malaysia လၢဂၤတဘ့ၣ်အီၤန့ၣ် Russia, Russia ဒုလဲၤနၤဒီဒူၣ်ယဲလီၤ Russia န့ၣ်, Russia, ဝဲ Russia ဒီး Singapore ဒီးတရူး မးနီၤ, ဒီးလၢဂၤဘ့ၣ်န့ၣ် India, India န့ၣ်လဲၤဒီဒူၣ်ယဲလီၤ. အခီမ့ၢ်ထံကီၢ်လၢဒိၣ်ထီၣ်ဒ်သိး Russia တရူးဒီး India ဒ်န့ၣ် မ့ၢ်လဲၤမၤစၢၤအဂီၢ်န့ၣ် တၢ်ဂ့ၢ်ကီဒိၣ်မးမးလၢပယီၤအဂီၢ်န့ၣ် အဃိန့ၣ်ဒီး တၢ်လၢထံကီၢ်ကိးဘ့ၣ်ဒဲးန့ၣ် အိၣ်ဝဲဒီးပဒိၣ်မးအဃိန့ၣ် ပှၤတဂၤလၢမ့ၢ်ပၢဘၣ်ဝ့ၢ်ခိၣ်န့ၣ် အဝဲန့ၣ်ကဲဝဲ တပှၤအိၣ်လၢအိၣ်ဒီးတၢ်စိတၢ်ကမီၤမးအဃိန့ၣ် ခဲကဲလၢပယီၤသုးအီၤဒ်န့ၣ် အစဲးကီးန့ၣ် ပၢဘၣ်ဝ့ၢ်ခိၣ်န့ၣ် အိၣ်ဒီးတၢ်စိတၢ်ကမီၤမးနီၤ. မ့မ့ၢ်အသိးလၢ NUG ဒုးအိၣ်လၢတၢ်ချၢဃံဒုး အတလီၤဆီဒီးယၤဘၣ်မး တၢ်ဒ်သိးသိးလီၤ. အိၣ်လၢတၢ်ချၢဃံဒီး အိၣ်ဒီးဟးတဲတၢ်လီၤမး NUG ဒီးယၤဒီးတလီၤဆီလိာ်သးလၢပဂီၢ် အဃိန့ၣ်ဒီး ပှၤလၢမ့ၢ်ပၢဘၣ်ဝ့ၢ်ခိၣ်တဂၤဒုး အိၣ်ဒီးတၢ်စိတၢ်ကမီၤအဃိန့ၣ် NUG ဒုးကလီၤပၢ ကလီၤကန့ၢ်ဘၣ်တၢ်စိတၢ်ကမီၤအဂီၢ်န့ၣ် ကဘၣ်ထီၣ်ဒုးဝဲန့ၣ်ပံၤဒီးလၢန့ၣ် ထီၣ်န့ၢ်ပံၤဒီးမ့ၢ်တန့ၢ်ဘၣ်ဒီး အိၣ်ဒၣ်ထိၣ်ကိးလံၣ်ကိးလီၤမး အဝဲန့ၣ်တခါမးနီၤ. အဝဲန့ၣ်ဘၣ်ဃးလၢတၢ်တိစၢၤမၤစၢၤ တၢ်တိစၢၤမၤစၢၤဒုး တၢ်မနုၤလဲၣ် ယကွၢ်လၢ Red Cross နာ်က့န့ၣ် ခဲခဲန့ၣ်က့ ဘၣ်ဃးလၢမၤစၢၤတၢ်လၢဝဲန့ၣ် က့ၤမၤစၢၤကဒါပယီၤကီၢ်ဒီဒူၣ်လံယဲ လၢ Red Cross တပၤမးနီၤ. အဃိန့ၣ် 2025 ဒုး ယဆိကမိၣ်န့ၣ် 2025 ဒုးပယီၤသုး ဒုးအကလီၤပှီၤအဂီၢ်ဒုး ယတထံၣ်က့ဘၣ်, ယတထံၣ်လၢအကလီၤပှီၤဘၣ် 2025 ဒုး, ဒီးယဆိကမိၣ်လၢခါဆူညါဒုး မ့ၢ်လဲၤတၢ်လၢ 2025 ဒုး မ့ၢ်တလီၤဆီမ့ၢ်တအိၣ်ဒီး 2026, 27 ဒုး တၢ်လီၤဆီကိၢ်ဂီၢ်ဒီး ကီထီၣ်ကွ့ၢ်ကွ့ၢ်လီၤမး. အဃိလဲၣ် ယထံၣ်လၢ အဝဲဒၣ်ကီထီၣ်ကွ့ၢ်ကွ့ၢ်လီၤ. နာ်က့ဒုးတၢ် ကိညါတခါလၢ ကလုာ်လၢအကျဲးစၢးမၤန့ၢ်က့ၤတၢ်လီၢ်တၢ်ကျဲရၢဒုး ဘၣ်သ့ၣ်သ့ၣ်လၢအဂီၢ်ဒီးကကိညါမး ဖဲ 2025, 26, 27 မး. မ့ၢ်တုၤလၢ 2030 လံဘျီဒုးအဒိ ပယီၤသုး ပယီၤ NUG ရၢန့ၣ် အဂံၢ်ဘါမ့ၢ်ကၢ်လီၤကၢ်လီၤကၢ်လီၤဘျီဒီး ပယီၤသုး လၢစဲးတပၤဂံၢ်ဘါမ့ၢ်ဆူၣ်အီၣ်ဆူၣ်အီၣ်ဝဲလီၤဒီး တညီတဒိၣ်လၢၤဘၣ်. မ့ၢ်လၢပယီၤအီၤဒုးခဲမၤဝဲဒၣ်တၢ်ထၢသုးအီၤဒုး မၤဝဲလဲၣ်ကိၢ်လီၤအဃိန့ၣ်ဒီး ခါဆူညါဒီးပယီၤန့ၣ်အသုးန့ၣ် ကအါထီၣ်ဒံးမး. အဃိန့ၣ်ဒီး အဝဲမ့ၢ်ဒၣ် တၢ်တိစၢၤမၤစၢၤမးနီၤ. အဝဲန့ၣ်ထံကီၢ်လၢအမုာ်လိာ်သး ထံကီၢ်လၢကဲဒီတံၤဒီတကိးသ့ၣ်တဖၣ်ဒုးဒီး မၤစၢၤလိာ်သးလီၤမး. တၢ်တခါတမ့ၢ်တၢ်လၢအလီၤကမၢကမၣ်ဘၣ်မးနီၤ. မ့ၢ်ဒၣ်တၢ်ယိယိဖိလီၤအဃိန့ၣ် ပှၤနမ့ၢ်ဒီတကိး ဒီတံၤဒီတကိးဒီးပှၤဒီး ပှၤဒီတံၤဒီတကိးဒီးနၤလီၤ. နမ့ၢ်တဒီတံၤဒီတကိးဒီးပှၤဘၣ်ဒီး ပှၤဒၣ်ပှၤတဒီတံၤဒီတကိးဒီးနၤယဲၢ်ဘၣ်လီၤ. အဃိယသိးလၢကီၢ်အမဲရကၤကီၢ်ခိၣ်ထီၣ်ခဲအံၤတဂၤအံၤန့ၣ် ဟးမၤကီမၤခဲဒၣ်ခီမီန့ၣ် အတအဲၣ်ဒိး ဒီတံၤဒီတကိးဒီးပှၤလၢအဂၤဘၣ်ဒီး ပှၤလၢအဂၤန့ၣ် တဒီတံၤဒီတကိးဒၣ်ဘၣ် ပထံၣ်ခဲအံၤခဲအံၤနာ်က့န့ၣ် ဒ်သိးပှၤဟဲနုာ်လီၤလၢအမဲရကၤကီၢ်ပူၤန့ၣ် ကီကီခဲခဲဒၣ်အဃိန့ၣ်ဒီး ခဲခဲအမဲရကၤထံကီၢ်နာ်က့ မ့ၢ်လဲၤလၢထံအကီၢ်နာ်က့န့ၣ် ဖျါလၢကီထီၣ်ကဲဒၣ်ယဲၢ်လီၤ. လၢညါထံကီၢ်တဘျုးဘ့ၣ်လၢနဟးတလိၣ်ဃ့ visa ခဲခဲန့ၣ် ဟးနဘၣ်ဃ့န့ၣ် visa ခီမီတၢ်မၤဃ့ထီၣ်ဝဲဖးဒိၣ်ညီညီမး. ကမၢပှၤဟီၣ်ခိၣ်ဖိန့ၣ် အကဲဝဲတၢ်ဘၣ်တ့လီၤ နမ့ၢ်မုာ်ဒီးပှၤဒီးပှၤမုာ်ဒီးနၤလီၤမး. နမ့ၢ်တမုာ်ဒီးပှၤဘၣ်ဒီး ပှၤတမုာ်ဒီးနၤဘၣ်. နမ့ၢ်အဲၣ်ပှၤဒီးပှၤအဲၣ်နၤယဲၢ်, နမ့ၢ်တအဲၣ်ပှၤ ပှၤတအဲၣ်နၤယဲၢ်ဘၣ်. နအီၣ်ဘၣ်တၢ်ဒီး နမ့ၢ်ဟ့ၣ်ဒီးအီၣ်ပှၤဒီး ပှၤအီၣ်ဘၣ်တၢ်နၤ ပှၤဟ့ၣ်ဒီးအီၣ်ဘၣ်နၤယဲၢ်လီၤမး. ဟီၣ်ခိၣ်ကဲဝဲဟီၣ်ခိၣ်အလုၢ်အလၢ်လီၤမး. ဒ်သိး Russia ဒီး တၢ်ကီတၢ်ခဲဘၣ်အီၤဒီး ပယီၤမၤစၢၤအီၤ, ပယီၤဘၣ်တၢ်ကီတၢ်ခဲဒီးမၤစၢၤပယီၤလီၤမ့ၢ်ဧါ. ဒ်သိးအမဲရကၤအီၤဒုဒီး အဝဲတမၤဃုာ်ပယီၤဘၣ်ဒီး ပယီၤန့ၣ်တမၤဃုာ်အီၤဘၣ်မ့ၢ်ဧါ. အဃိန့ၣ် တၢ်ပမ့ၢ်တဲတၢ်ကတိၤလၢအမဲရကၤန့ၣ် အမၤစၢၤဝဲပယီၤတအိၣ်နီတဘျီ အိၣ်ထဲကလဲၤမၤလီၤပှီၢ်ပယီၤကီၢ်ဘ့ၣ်လဲၣ်လဲၣ်လဲၣ်. အဆှၢလီၤဝဲ NGO တၢ်ကရၢကရိရၢန့ၣ် ဟးဆဲးတိၢ်ဟးဆဲးခွဲးဒၣ် အိၣ်ထဲအမၤဟးသံမၤဝီဒၣ်လဲာ်လၢအဃိန့ၣ်ဒီး ပယီၤဒီးတစဲးဝဲပှၤကီၢ်မုၢ်နုာ်ဘၣ် လၢကလီၤဝါပၢတၢ်စိၤဂၤဒီး တစဲးဘၣ်စၢၤလံလၢပှၤလဲၤမၤယဲလီၤဒီး အဃိန့ၣ် ပှၤအိၣ်လၢပယီၤကီၢ်န့ၣ် ပှၤလၢမ့ၢ်ထီၣ်လၢပယီၤကၠိန့ၣ် အါတက့ၢ်လၢ anti Western န့ၣ် အိၣ်တစဲးတစဲးအခိၣ်နူာ်ကိးပူၤန့ၣ် ပှၤလၢအထီဒါဝဲဒၣ်ပှၤကီၢ်မုၢ်နုာ်ဖိန့ၣ် အအိၣ်လီၤမးတဂၤကဲဂၤကဲန့ၣ် တၢ်န့ၣ် ခီဖျိလၢဖျါလၢပှၤကီၤလၤဝါသ့ၣ်တဖၣ်န့ၣ် လဲၤမၤသံအကၠီၤလုၢ်ကၠီၤပၤန့ၣ် တၢ်တဖၣ်န့ၣ်အိၣ်လီၤမး. မ့မ့ၢ်အသိးလၢတရူးဒီး Russia သ့ၣ်အီၤဒီး အတၢ်ယိးတဲစိၤတအိၣ်လၢ တလဲၤဒုး မ့မ့ၢ်လၢ Russia ဒီးပယီၤလၢတၢ်ယိးတဲစိၤအိၣ်လၢကဒုးလိာ်သးတအိၣ်ဘၣ် မ့မ့ၢ်လၢတရူးတအိၣ်မး လၢပူၤကွံာ်ဒီးတရူးလဲၤဒုးပယီၤန့ၣ် ဘၣ်ဆၣ်သနာ်က့အီၤဒီး အပတီၢ်လၢတရူးကလဲၤပၢပယီၤအီၤဒီးတအိၣ်ဘၣ်န့ၣ် အဃိန့ၣ်ဒီး တၢ်လၢတၢ်စံၣ်စိၤတဲစိၤန့ၣ် မ့ၢ်တၢ်လၢအရ့ဒိၣ်မးအဃိန့ၣ် ယတဲ ပပှၤကညီဖိန့ၣ် ပကြၢးမၤလိပှၤကညီတၢ်စံၣ်စိၤတဲစိၤယံၤမး အဃိန့ၣ် ပတၢ်စံၣ်စိၤတဲစိၤန့ၣ် မ့ၢ်တၢ်လၢအရ့ဒိၣ်မးဒီးလံာ်လဲၢ်သ့ၣ်တဖၣ်အကြၢးဖး မ့ၢ်အဲၣ်ဒိး ကမၤပှၤကညီအဂ့ၢ်ကျိၤန့ၣ် ပကဘၣ်သ့ၣ်ညါ ပှၤလၢမ့ၢ်တသ့ၣ်ညါဂ့ၤ တၢ်စံၣ်စိၤတဲစိၤဘၣ်ဒီး တၢ်သးအဲၣ်ပှၤကလုာ်န့ၣ် တအိၣ်အါဘၣ်မး ခီမီပှၤကွဲန့ၢ်လွဲန့ၢ်အညီ, နမ့ၢ်သ့ၣ်ညါနတၢ်စံၣ်စိၤတဲစိၤဒီး နမ့ၢ်သ့ၣ်ညါက့ၤဝဲနဂ့ၢ်နကျိၤဟီဒီး တၢ်ကွဲန့ၢ်နၤလွဲန့ၢ်နၤကီ, တၢ်လံၣ်အီၣ်ဘၣ်နၤကီမး. အဃိန့ၣ် တဟါညါဒုး အိၣ်ဒၣ်ယဟ့ၣ်ခီနီၤတဒိၣ်တဆံးလီၤ. အဃိဒီးနမ့ၢ်ကွၢ်လၢတၢ်ဂီၤမူဒုးလၢ YouTube ဒီးပာ်လီၤဒီဒူၣ်မး ပှၤလဲၤကၠီတၢ်ဖိတၢ်လံၤတၢ်ပီးတၢ်လီ အကလုာ်ကလုာ်တၢ်ဖိတၢ်လံၤလၢလဲၤထီၣ်လဲၤထီ အဝဲအ model သ့ၣ်တဖၣ်ဒီဒူၣ်မး, ဘၣ်ဃးလၢတၢ်ကတိၤစၢၤမၤစၢၤအဂီၢ်မးဒီး အဃိန့ၣ်ဒီး အဝဲန့ၣ်မ့ၢ်ဒၣ်ထံကီၢ်တဘ့ၣ်ဒီးတဘ့ၣ်တၢ်တိၤစၢၤမၤစၢၤလိာ်သးလီၤမးနီၤ. အဃိန့ၣ် လၢနထံနကီၢ်နမ့ၢ်တအိၣ်ဘၣ်ဒီး အိၣ်နဘၣ်ဟးဃ့ဝဲဒၣ်လၢပှၤကဆူးထံလဲၣ်ထံညါန့ၣ်လီၤ. ဟးဃ့ဝဲဒၣ်လၢပှၤကဆူးကတ့ၢ်ဒီး ပှၤမ့ၢ်ဒုးအီၣ်နၤဒီးနီၤဘၣ်ယီၤ မ့ၢ်တဒုးအီၣ်နၤဘၣ်ဒီးကတၢၢ် ကဲ တၢ်ဘျုးတၢ်ဖှိၣ် အိၣ်ဆူၣ်အိၣ်ချ့မၤန့ၢ်အီၣ်ကဲကိးဂၤဒဲး ပှၤဒိကနၣ်တၢ်ဖိနီၤ.